ကဲ ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤနီၤ, ပအဲၣ်ဒိးဟ့ၣ်ဂံၢ်ဘါလိာ်သးလၢကစၢ်ယွၤကလုၢ်ကထါတဂီၤညါအံၤန့ၣ် တၢ်ဂ့ၢ်ခီလၢ ပှၤတီပှၤလိၤမ့ၢ်အိၣ်ယၤအဂၤ 50, ပှၤတီပှၤလိၤ နဘၣ်ပှၤတီပှၤလိၤ နမ့ၢ်အိၣ်လၢ ပှၤတီပှၤလိၤ, ပှၤတီပှၤလိၤအိၣ်ယၤနီၤ. အဃိန့ၣ် ပထံၣ်ဘၣ်လၢ 1 မိၤၡ့အဆၢဒိၣ်, 1 မိၤၡ့အဆၢဒိၣ် 19 ပူၤန့ၣ်, 1 မိၤၡ့အဆၢဒိၣ် 19 ဆၢဖိ 1 တုၤလၢကတၢၢ်န့ၣ် မ့ၢ်ဖးန့ၣ်ကထံၣ်ဘၣ်, 1 မိၤၡ့အဆၢဒိၣ် 18, 1 မိၤၡ့အဆၢဒိၣ် 18 န့ၣ် တဲဝဲအဆၢဖိ 26 န့ၣ်, ဒီးစံးဝဲဒၣ်, ယမ့ၢ်ထံၣ်န့ၢ်ပှၤတီလိၤ 50 လၢဝ့ၢ်စဒိၣ်အပူၤဒီး ယကပျၢ်အလီၢ် ဒီဘ့ၣ်ညါလၢအဃိလီၤ တဲဝဲ, တဲဝဲအဂၤ 50. အဃိန့ၣ် ကစၢ်ယွၤအခ့အပှၤစီၤအၤဘြၤဟၣ်န့ၣ် ကစၢ်ယွၤဖးအဲၣ်အီၤညါ နမ့ၢ်ဆိကမိၣ်ထံထံန့ၣ် ကစၢ်ယွၤဖးအဲၣ်အီၤညါ. ကစၢ်ယွၤအဲၣ်အီၤထဲလဲၣ်န့ၣ် ကစၢ်ယွၤ, အဝဲ, ကစၢ်ယွၤအဃ့စိာ်ကစၢ်ယွၤန့ၢ်န့ၣ် နဆိကမိၣ်အီၤထဲအဃ့စိာ်ဝဲတၢ်, ပှၤကညီအဂၤ 50 ပှၤတီပှၤလိၤလၢ ဝ့ၢ်စဒိၣ်ဒီးကမိရၤန့ၣ်, ဒီပုၢ်ဝဲၢ် အဝဲပာ်ဖျါထီၣ်ဝဲဒၣ် တၢ်ဘၣ်အၢဘၣ်သီလၢမုၢ်မဆါနံၤညါအံၤ, ပှၤတီပှၤလိၤအိၣ်ယၤမ့ၢ် ပှၤတီပှၤလိၤ, အဃိန့ၣ် နမ့ၢ်တအိၣ် ကစၢ်ယွၤအခ့အပှၤစီၤအၤဘြၤဟၣ်အံၤ, နမ့ၢ်ကစၢ်ယွၤပာ်လီၤဝဲန့ၣ် ကစၢ်ယွၤလၢကစၢ်ယွၤအခၢၣ်စးန့ၣ် အဝဲဃ့စိာ်ညါကစၢ်ယွၤအစ့န့ၣ်နီၤ, ကစၢ်ယွၤဝံသးစူၤအီၤ ကစၢ်ယွၤဃ့စိာ်, ဒ်အဃ့စိာ်ဝဲအသိးန့ၣ် ကစၢ်ယွၤဆီၣ်န့ၢ်အီၤတဖု 50 န့ၣ် 45 ဂၤ, 45 ဂၤဖဲန့ၣ် 30 ဖဲန့ၣ်, 30 ဖဲန့ၣ် 20 ဖဲန့ၣ် တန့ၢ်ဘၣ် ဆံဆၢဂၤ, ဃ့စိာ်ဝဲညါန့ၣ် ကစၢ်ယွၤအၢၣ်လီၤဒီးကစၢ်ယွၤဟ့ၣ်အီၤ တၢ်အိၣ်မဲာ်ထဲလဲၣ်, အၤမ့ၣ်, ကစၢ်ယွၤဟ့ၣ်အီၤတၢ်အိၣ်မဲာ်ထဲလဲၣ်, နဆိကမိၣ်ဧါ. တုၤဒၣ်လဲာ်ဆံဆၢဂၤတအိၣ်ဘၣ် ဒီပုၢ်ဝဲၢ်, ပှၤတီပှၤလိၤလၢမုၢ်မဆါ, ဖဲစီၤအၤဘြၤဟၣ်စိၤဒီးစီၤလိာ်စိၤန့ၣ်, ပှၤတီပှၤလိၤ ဆံဆၢဂၤမးတအိၣ်ဘၣ် လီၤသးကညီၤထဲလဲၣ် ဒီပုၢ်ဝဲၢ်. အဃိန့ၣ် နမ့ၢ်အိၣ်ဘၣ်လၢတၢ်လီၢ်လၢအတကဆှီဘၣ်အလီၢ်, နမ့ၢ်အိၣ်ဘၣ်လၢပှၤလၢအတပျံၤယွၤအလီၢ်, နမ့ၢ်တအိၣ်ဘၣ်လၢပှၤလၢအတအဲၣ်ယွၤအလီၢ်, နမ့ၢ်တအိၣ်ဘၣ်လၢပှၤတယူးယီၣ်ပာ်ကဲ ကစၢ်ယွၤအခ့အပှၤအလီၢ်, နမ့ၢ်တအိၣ်ဘၣ်လၢ တၢ်တသ့ပာ်လံာ်ပာ်ကဲ ကစၢ်ယွၤအခ့အပှၤ, တၢ်တသ့ပာ်လံာ်ပာ်ကဲဝံဧိၤမီၣ်ဧိၤ, တၢ်တသ့ပာ်လံာ်ပာ်ကဲ, တၢ်တသ့ပာ်လံာ်ပာ်ကဲဝဲဒၣ် တၢ်မၢဖိ, တၢ်တသ့ပာ်လံာ်ပာ်ကဲဝဲဒၣ်တၢ်စီတၢ်ဆှံသ့ၣ်တဖၣ် ဒီပုၢ်ဝဲၢ်, တၢ်တသ့ပာ်လံာ်ပာ်ကဲဘၣ်န့ၣ် ဒီပုၢ်ဝဲၢ်သ့ၣ်ညါအီၤ, နမ့ၢ်အိၣ်ဘၣ်လၢမုၢ်မဆါတနံၤညါအံၤ တၢ်ဆိကမိၣ်ဟဲထီၣ်ဝဲဒၣ်, ကစၢ်ယွၤဟ့ၣ်ထီၣ်ပာ်ဖျါယၤလၢ နမ့ၢ်အိၣ်ဘၣ်လၢတၢ်ဘၣ်အၢဘၣ်သီကျါန့ၣ် နကဟးဂီၤခဲလၢာ်လီၤ ဒီပုၢ်ဝဲၢ်. ယဲၢ်, နမ့ၢ်အိၣ်ဘၣ်လၢပှၤလုၢ်လၢ်သကဲးပဝးလၢအတဂ့ၤတဝါဘၣ်သ့ၣ်တဖၣ်အကျါန့ၣ်, အဝဲန့ၣ် နမ့ၢ်အိၣ်ဘၣ်လၢပှၤလၢခုၣ်အီၣ်ခုၣ်ကိၢ်အီၣ်တကိၢ်ဘၣ်အကျါန့ၣ် ဒီပုၢ်ဝဲၢ်မ့ၢ်တၢ်လၢအလီၤပျံၤဒိၣ်မးလီၤ. အဝဲန့ၣ် နမ့ၢ်တသံလၢနီၢ်ခိဘၣ်ဆၣ်သနာ်က့ လၢသူၣ်လၢသးန့ၣ် နကသံခဲလၢာ်လီၤ. အဃိန့ၣ် ဝ့ၢ်ဒီဖျၢၣ်န့ၣ် ပှၤတီပှၤလိၤအဂၤ ဆံဆၢဂၤမးတအိၣ်ဘၣ်န့ၣ် လီၤသးအုးထဲလဲၣ် ဒီပုၢ်ဝဲၢ်. အဃိန့ၣ် လၢမုၢ်မဆါတနံၤညါ ပဘၣ်ကွၢ်ထံလီၤတၢ်လၢပမၤ တၢ်လၢပအိၣ်မူ တၢ်လၢပအိၣ်မူသ့ၣ်တဖၣ်, ယထံၣ်ဘၣ်လၢမုၢ်မဆါတနံၤညါ ယပလၢၢ်ဘၣ်, ယထံၣ်ဘၣ် ယပလၢၢ်ဘၣ်လၢမုၢ်မဆါတနံၤညါ တၢ်တီတၢ်လိၤစှၤဒိၣ်မး လၢကစၢ်ယွၤအတၢ်ဖံးတၢ်မၤ လၢတၢ်အိၣ်မူသကဲးပဝး တၢ်တီတၢ်လိၤစှၤဒိၣ်မး ဒီပုၢ်ဝဲၢ်. ဝ့ၢ်ဒီဖျၢၣ်စံးဒၣ်န့ၣ် တၢ်ပှၤတီပှၤလိၤ ဆံဆၢဂၤမးတအိၣ်ဘၣ်န့ၣ်, မ်သုတမၤသးဒ်န့ၣ်ဒီပုၢ်ဝဲၢ်, တၢ်တီတၢ်ပှၢ်တသူၣ်ဝံၣ်သးဆံးလၢကစၢ်ယွၤအကလုၢ်ကထါဘၣ်. ဟီၣ်ခိၣ်ဖိသ့ၣ်တဖၣ်န့ၣ် တသ့ၣ်ညါအဲၣ်ကစၢ်ယွၤဘၣ်, တသ့ၣ်ညါအိၣ်မူတၢ်တီတၢ်လိၤလၢၤဘၣ်ဒီပုၢ်ဝဲၢ်. အကတၢၢ်န့ၣ် နမ့ၢ်အိၣ်လၢအကျါန့ၣ် နကကဲထီၣ်အါမ့ၤကလၤခဲလၢာ်လီၤ. လုၢ်လၢ်သကဲးပဝးလၢ အအိၣ်ဝဲလၢတၢ်တတီတလိၤဘၣ်သ့ၣ်တဖၣ်န့ၣ်, နအိၣ်ဝဲလၢပှၤတတီတလိၤဘၣ်အကျါ, နအိၣ်ဝဲလၢပှၤဘၣ်အၢဘၣ်သီအကျါ, နအိၣ်ဝဲလၢပှၤလၢအတအဲၣ်ကစၢ်ယွၤ, နအိၣ်ဘၣ်လၢပှၤလၢအလဲၤတၢ်ခုၣ်ခုၣ်, နအိၣ်ဘၣ်ဒၣ်လၢပှၤတပျံၤကစၢ်ယွၤ ယူးယီၣ်ကစၢ်ယွၤ ပာ်ဒိၣ်ကစၢ်ယွၤဘၣ်အကျါန့ၣ်, လၢသူၣ်လၢသးဒ်ကစၢ်ယွၤမၤဟးဂီၤဝဲစဒိၣ်ဒီးကမိရၤခဲလၢာ်န့ၣ် အဝဲန့ၣ် အါမ့ၤကလၤသ့ၣ်တဖၣ်န့ၣ် ကဟဲတုၤဝဲဒၣ်လၢနအိၣ်. အဃိန့ၣ် ပထံၣ်ဘၣ်လၢပှၤတီပှၤလိၤအဂၤ 30 ဂၤမးတအိၣ်လၢၤဘၣ်. အဃိန့ၣ် အဝဲန့ၣ်မ့ၢ်တၢ်လၢလီၤပျံၤဒိၣ်မးလီၤ. နမ့ၢ်အိၣ်ဘၣ်လၢပှၤလၢအလုၢ်လၢ်သကဲးပဝးလၢ အတပျံၤကစၢ်ယွၤ ပျံၤကစၢ်ယွၤဘၣ်အကျါန့ၣ် နတပျံၤကစၢ်ယွၤဘၣ်, နကအိၣ်မူဒၣ်ကဖီကယုၢ်လီၤ. အဝဲန့ၣ်မ့ၢ်တၢ်လၢအလီၤပျံၤဒိၣ်မးလီၤ. အဃိန့ၣ် အဝဲန့ၣ် နကသံလၢသူၣ်လၢသးဒီပုၢ်ဝဲၢ်, နကသံလၢသူၣ်လၢသး, နကသံနကဟးဂီၤ, နတၢ်အိၣ်မူကဟးဂီၤ, နတၢ်အိၣ်မူကဟးဂီၤ, yes, နတၢ်အိၣ်မူကဟးဂီၤလၢ ဘၣ်မနုၤဃိလဲၣ်, ပှၤတီပှၤလိၤမ့ၢ်တအိၣ်ဘၣ်န့ၣ်, တၢ်လၢ တၢ်တီတၢ်လိၤမ့ၢ်တအိၣ်ဘၣ်န့ၣ်, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်အိၣ်မူန့ၣ် လီၤသအုးလီၤသဖှီၣ်လီၤ. အကသံဝဲလၢသူၣ်လၢသးလီၤ. မုၣ်ကီၤလံၢ်ကမၤသံအီၤလၢတၢ်ဟီၣ်ခိၣ်, မုၣ်ကီၤလံၢ်ကမၤသံအီၤလၢအမျိုးမျိုး နည်းလမ်းမျိုးမျိုး, ကတီၢ်သံအီၤလၢတပျံၤယွၤဘၣ်, ကတီၢ်သံအီၤလၢတအဲၣ်ယွၤဘၣ်, ကတီၢ်သံအီၤလၢ relationship တအိၣ်လၢၤဘၣ်. အဃိန့ၣ် ပှၤတဂၤမ့ၢ်တအိၣ်လၢ relationship လၢၤဘၣ်န့ၣ် အဝဲန့ၣ်သ့ၣ်ညါအီၤန့ၣ် There's so danger. အၤမ့ၣ်. အဃိန့ၣ် မ့ၢ်တၢ်လၢအလီၤပျံၤလီၤ. ပထံၣ်ဘၣ်လၢအဆၢဖိ 1 မိၤၡ့အဆၢဒိၣ် 18 အဆၢဖိ 22 န့ၣ်, ဒီးပှၤကညီတဖၣ်စံးဒၣ်န့ၣ် ခဲလၢာ်လီၤ. န့ၢ်ဃၣ်ဒူၣ်ချၢအသး ဖဲန့ၣ်ဒီးလဲၤဝဲဆူစဒိၣ်လီၤ. မ့မ့ၢ်စီၤအၤဘြၤဟၣ်န့ၣ် ဆၢထၢၣ်ဒံးလၢယွၤအမဲာ်ညါလီၤ. အၤမ့ၣ်. ပှၤအါဂၤတဖၣ်န့ၣ် ဃၣ်ဒူၣ်ချၢသးဒီးအိၣ်မူဝဲလၢစဒိၣ်ဒီးကမိရၤတၢ်ဘၣ်အၢဘၣ်သီသ့ၣ်တဖၣ်န့ၣ်လီၤ. အၤမ့ၣ်. မ့မ့ၢ်လၢစီၤအၤဘြၤဟၣ်န့ၣ် တဲဝဲ, စီၤအၤဘြၤဟၣ်န့ၣ်ဆၢထၢၣ်ဝဲလၢယွၤ ယွၤအမဲာ်ညါလီၤ. အဝဲအိၣ်ဝဲလၢယွၤအမဲာ်ညါ, အိၣ်ဝဲလၢတၢ်စီတၢ်ဆှံပူၤလီၤ. အိၣ်ဝဲလၢတၢ်စီတၢ်ဆှံပူၤလီၤ. ဂဲၤဆၢထၢၣ်အိၣ်ဝဲလၢတၢ်စီတၢ်ဆှံ, အိၣ်ဝဲလၢကစၢ်ယွၤအဂၢၤပူၤလီၤ. အိၣ်ဝဲဒၣ်လၢကစၢ်ယွၤအသးစီဆှံအဂၢၤပူၤလီၤ. အိၣ်ဝဲဒၣ်လၢကစၢ်ယွၤအ presence ပူၤလီၤ. အဃိန့ၣ် တၢ်သ့ၣ်တဖၣ်န့ၣ် ဒီပုၢ်ဝဲၢ် တုၤဒၣ်လဲာ် နမ့ၢ်အိၣ်ဘၣ်လဲၣ်န့ၣ် လၢတၢ်တကဆှီဘၣ်အကျါန့ၣ် နနီၢ်သးန့ၣ် မုၣ်ကီၤလံၢ် နမ့ၢ်အိၣ်ဘၣ်လၢပှၤလၢတအဲၣ်ယွၤ အဲၣ်ယွၤပျံၤယွၤအကျါ, ပှၤလၢတအဲၣ်ဒိးအိၣ်မူစီစီဆှံဆှံ, ပှၤလၢတအဲၣ်ဒိး ပှၤလၢတသးဝံၤသးစ့ၤသးဘၣ်အကျါန့ၣ် နၤဂ့ၢ်နမ့ၣ်အူကလီၤပ့ၤလီၤ. နအိၣ်မူဒ်မၤထုံတၢ်စ့လၢအသိးလီၤ. နကလဲၤတၢ်ဒ်န့ၣ်လီၤ. အဃိန့ၣ် မုၣ်ကီၤလံၢ်န့ၣ် ကတီၢ်သံဝဲဒၣ်လၢသူၣ်လၢသးသ့ၣ်တဖၣ်န့ၣ် ကမၤဟးဂီၤက့ၤဝဲဒၣ်နဟံၣ်ဖိဃီဖိ, ကမၤဟးဂီၤက့ၤဝဲဒၣ် နတၢ်မ့ၢ်တၢ်သ့ၣ်တဖၣ်န့ၣ်ခဲလၢာ်လီၤ. အၤမ့ၣ်. အဃိန့ၣ် နမ့ၢ်အိၣ်ဘၣ်လၢ ပှၤလၢတဂဲၤဆၢထၢၣ်အိၣ်လၢယွၤအမဲာ်ညါ ထီဘိဘၣ်န့ၣ်, တမ့မ့ၢ်တအိၣ်ဘၣ်လၢယွၤအမဲာ်ညါဘၣ်န့ၣ်, ယွၤအမဲာ်ညါစံးတၢ်န့ၣ်, စီၤအၤဘြၤဟၣ်ဂဲၤဆၢထၢၣ်အိၣ်ဝဲလၢ အိၣ်ဒံးဝဲလၢယွၤအမဲာ်ညါန့ၣ် အိၣ် relationship ထီဘိလီၤ. အဲၣ်ဒိးတဲဝဲဒၣ် အိၣ်လၢယွၤအမဲာ်ညါထီဘိလီၤ. အဃိန့ၣ် အဝဲပူၤဖျဲးဝဲဒီးတၢ်စံၣ်ညီၣ်ဃၣ်လီၤ. အဝဲပူၤဖျဲးဝဲဒီးတၢ်ဟးဂူာ်ဟးဂီၤလီၤ. ပမ့ၢ်တအိၣ်လၢယွၤအမဲာ်ညါဘၣ်န့ၣ် ယတဲဒၣ် ပ ပှၤအါဂၤန့ၣ် တဲဝဲ ပှၤကညီတဖၣ်စံးတၢ်န့ၣ် ဃါဒူၣ်ချၢအသး, ပှၤကညီတဖၣ်စံးတၢ်န့ၣ် ခဲလၢာ်လီၤ. ပှၤကညီတဖၣ်စံးတၢ်န့ၣ် ဃါဒူၣ်ချၢအသး ဖဲန့ၣ်ဒီးလဲၤဝဲဆူစဒိၣ်လီၤတဲဝဲ. အဃိန့ၣ် တၢ်လၢစဒိၣ်အတၢ်အိၣ်မူသကဲးပဝးန့ၣ် မုာ်လၤသးခုလၢ နံၣ်ကျါ, မုာ်လၤသးခုလၢဘါ, မုာ်လၤသးခုလၢတၢ်အီမုၣ်ကီၤလံၢ်ဆံၣ်ထံ, မုာ်လၤသးခုလၢတၢ်ကလုာ်ကလိၤ, အဝဲန့ၣ်, အဃိန့ၣ် အဆၢကတီၢ်ဖဲန့ၣ်န့ၣ် ပှၤအါဂၤန့ၣ် လဲၤကပာ်ကွံာ်ဝဲကစၢ်ယွၤ, ပှၤအါဂၤန့ၣ် တအဲၣ်တၢ်စီတၢ်ဆှံဘၣ်. ပှၤအါဂၤန့ၣ် တအဲၣ်တၢ်စီတၢ်ဆှံဘၣ်, ပှၤအါဂၤန့ၣ် မုာ်လၤသးခုဝဲလၢ ဟီၣ်ခိၣ်, ပှၤအါဂၤန့ၣ် မုာ်လၤသးခုဝဲလၢတၢ်ကလုာ်ကလိၤ, ပှၤအါဂၤန့ၣ် မုာ်လၤသးခုဝဲလၢ သ့ၣ်ဧိၤမ့ၢ်ဧိၤ, တၢ်မုာ်တၢ်ပျီၣ်သ့ၣ်တဖၣ်န့ၣ်, ပှၤလၢအအိၣ်အါ, ပှၤလၢအဂဲၤဆၢထၢၣ်လၢယွၤမဲာ်ညါန့ၣ် အိၣ်ဒၣ်စီၤအၤဘြၤဟၣ်လီၤ. စီၤအၤဘြၤဟၣ်ဆၢထၢၣ်လၢယွၤအမဲာ်ညါလီၤ ဒီပုၢ်ဝဲၢ်. အဃိန့ၣ် နဲဒၣ်ပဝဲသ့ၣ်တဖၣ် ပအဲၣ်ဒိးဒုးသ့ၣ်နီၣ်လီၤသကိးပသးလၢကစၢ်ယွၤကလုၢ်ကထါလီၤ. အဃိန့ၣ် နမ့ၢ်တအိၣ်လၢ တဝ့ၢ်ဒီဖျၢၣ်န့ၣ် ဆူဆၢကတီၢ် ယကွၢ်ဃဲဃဲလီၤ ဒီပုၢ်ဝဲၢ်. ပှၤတီပှၤလိၤန့ၣ် စှၤဒိၣ်မး ဒီပုၢ်ဝဲၢ်. ပှၤအိၣ်မူလၢပှၤအိၣ်လၢယွၤအဂၢၤပူၤ, ပှၤအိၣ်လၢယွၤအမဲာ်ညါ ကိးမုၢ်နံၤဒဲးန့ၣ် ဒ်စဒိၣ်ဒီးကမိရၤအသိးန့ၣ် မ့ၢ်အဂၤ 50 ကအိၣ်ယၤ. အဃိန့ၣ် ပကွၢ်က့ၤတၢ်ဝးဝး ပကွၢ်က့ၤ ပှၤတသူၣ်ပိၢ်သးဝးလၢကစၢ်ယွၤလၢၤဘၣ်, ပှၤတ သးဝံၣ်သးစံးသးလၢပှၤကစၢ်ယွၤလၢၤဘၣ်. ပှၤအိၣ်မူဒ်ပှၤဘၣ်သးအိၣ်မူ, ပှၤစူၢ်က့ၤနာ်က့ၤတၢ်ဖိ အမျးကယၤအါမး, အမံၤလၢပှၤစူၢ်က့ၤနာ်က့ၤတၢ်ဖိ ဘၣ်ဆၣ်နာ်က့ၤအသးယံာ်ဒီးကစၢ်ယွၤ, တအိၣ်လၢကစၢ်ယွၤအမဲာ်ညါထီဘိဘၣ်. တအိၣ်လၢတၢ်ပျံၤယွၤတဲဧါ, တအိၣ်လၢကစၢ်ယွၤအမဲာ်ညါစံးဒၣ် တအိၣ်လၢတၢ် relationship ဘၣ်. အဃိန့ၣ် ပှၤသ့ၣ်တဖၣ် relationship တအိၣ်ဒီးကစၢ်ယွၤဘၣ်အဃိန့ၣ် ကစၢ်ယွၤဃုဝဲပှၤတီပှၤလိၤ ဟ့ၣ်ဝဲအခွဲးလၢစီၤအၤဘြၤဟၣ် ဒီး အဂၤ 50, 50 ဝံၤတုၤလၢ 12 ဂၤန့ၣ် တအိၣ်ဘၣ်ဒီးဝဲ. အဃိန့ၣ် ပှၤလၢအ relationship ဒီးကစၢ်ယွၤသ့ၣ်တဖၣ်န့ၣ် ကစၢ်ယွၤဒုးပူၤဖျဲးအီၤလၢ တၢ်ဆိၣ်အၢသ့ၣ်တဖၣ်လီၤ. ကစၢ်ယွၤဒုးပူၤဖျဲးအီၤလၢ တၢ်သံတၢ်ပှၢ်လီၤ. ကစၢ်ယွၤဒုးပူၤဖျဲးအီၤလၢအမင်္ဂလာလီၤ. အဃိန့ၣ် နမ့ၢ်တသံလၢ နမ့ၢ်တသံလၢနနီၢ်ခိဘၣ်ဆၣ်နာ်က့ၤန့ၣ် နကသံဝဲဒၣ်လၢ သူၣ်လၢသး, အမ့ၢ်ပှၤတဂၤလၢအသံလၢသူၣ်လၢသးလီၤန့ၣ် အတအဲၣ်ဒိးအိၣ်လၢယွၤအမဲာ်ညါလၢၤဘၣ်. အတအဲၣ်ဒိးအိၣ်လၢယွၤအဂၢၤပူၤဘၣ်. အဃိန့ၣ်မ့ၢ်တၢ်လၢတၢ်လၢအလီၤ သအုးသပှီၤလီၤနီၤ. ပထံၣ်ဘၣ်လၢစီၤအၤဘြၤဟၣ်အစိၤဒီးစီၤလိာ်အစိၤန့ၣ် ပှၤတီပှၤလိၤ 12 ဂၤမးတအိၣ်ဘၣ်. လီၤသးအုးဒိၣ်လဲၣ် ဒီပုၢ်ဝဲၢ်. ကစၢ်ယွၤဃ့စီၤညါ, ကစၢ်ယွၤဃ့ဝံသးစူၤညါ, ကစၢ်ယွၤ တုၤဒၣ်လဲာ် 12 ဂၤ 50 တုၤဒၣ်လဲာ် 50 န့ၣ်တဲတဂ့ၤ, 12 ဂၤမးတအိၣ်လၢၤဘၣ်န့ၣ် အဃိန့ၣ် ပှၤလၢအအိၣ်လၢယွၤအဂၢၤပူၤ, ပှၤလၢအအိၣ်လၢတၢ်စီတၢ်ဆှံပူၤ, ပှၤလၢအအိၣ်လၢတၢ်အမၤကစၢ်ယွၤတၢ်ဘၣ်သးပူၤန့ၣ် န့ၣ်အိၣ်ဝဲဒၣ် စီၤအၤဘြၤဟၣ်ဒီးစီၤလိာ်ဟံၣ်ဖိဃီဖိလီၤ ဒီပုၢ်ဝဲၢ်. လီၤသးကညီၤဒိၣ်ထဲလဲၣ်. အၤမ့ၣ်. အဃိန့ၣ် နမ့ၢ်အိၣ်ဝဲဒၣ်လၢအမင်္ဂလာကျါန့ၣ် လုၢ်လၢ်သကဲးပဝးသ့ၣ်တဖၣ်န့ၣ် ကကူတၢ်, နတၢ်အိၣ်မူဝဲ နဟံၣ်ဖိဃီဖိဝဲကဟးဂီၤ, နမ့ၢ်အိၣ်လၢပှၤတအဲၣ်ယွၤပျံၤယွၤပှၤ, မ့မ့ၢ်စီၤအၤဘြၤဟၣ်န့ၣ် ဆၢထၢၣ်ဒံးလၢယွၤအမဲာ်ညါလီၤ ဒီပုၢ်ဝဲၢ်. အဃိန့ၣ် ပထံၣ်ဘၣ်လၢ ပၢၢ်ဒၣ်လဲာ်ကစၢ်ယွၤန့ၣ် တဲလၢကစၢ်ယွၤန့ၣ် တစံၣ်ညီၣ်တၢ်ဘၣ်န့ၣ် တဘၣ်တဲရ့ၣ်, လံာ်စီဆှံန့ၣ် ကစၢ်ယွၤန့ၣ် အစံၣ်ညီၣ်တၢ်ယ့လီၤ. အဃိန့ၣ် စီၤအၤဘြၤဟၣ်အစိၤအခါန့ၣ် 1 မိၤၡ့ အဆၢဒိၣ် 19 အဆၢဖိ 24 န့ၣ် တဲဝဲ ဒီးယွၤမၢလီၤတၢ်ဟဲစူးကးဒီးမ့ၣ်အူလၢစဒိၣ်ဒီးကမိရၤအဖီခိၣ်တဲဝဲ, လၢယွၤအိၣ်လၢမူခိၣ်လီၤ. ဒီးမၤဟးဂီၤကွံာ်ဝ့ၢ်တဖၣ်န့ၣ်, ဒီးပျီဒီဘ့ၣ်ညါဒီးကယဲၢ်ဝ့ၢ်ဖိဒီးတၢ်မဲာ်တၢ်မါလၢဟီၣ်ခိၣ်န့ၣ်လီၤ. မ့မ့ၢ်အမါတဂၤ ကွၢ်က့ၤကဒါအလီၢ်ခံဒီးကဲထီၣ်ဝဲအံသၣ်ထူလီၤ. တၢ်လၢ တၢ်အိၣ်မူန့ၣ်ပာ်ဖျါဝဲဒၣ် ပဘၣ်ဟးထီၣ်ကွံာ်လၢတၢ်ဘၣ်အၢဘၣ်သီ, ပဘၣ်ဟးထီၣ်ကွံာ်, ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် နမ့ၢ်တဟးထီၣ်ဘၣ်န့ၣ် နတၢ်အိၣ်မူ ကစၢ်ယွၤမ့ၢ်တမၤဟးဂီၤဝ့ဘၣ်ဆၣ်သနာ်က့န့ၣ် လၢသူၣ်လၢသးတဖၣ်န့ၣ် နမ့ၢ်တဟးထီၣ်လၢတၢ်ဘၣ်အၢဘၣ်သီ တၢ်ကလုာ်ကလိ တၢ်မုၢ်လၢ်သးခုလၢ တၢ်မူၤတၢ်ဘှီး မုၢ်လၢ်သးခုလၢ အဝဲမ့ၢ် ဟီၣ်ခိၣ် တၢ်သူၣ်လီသးကွံ မုၢ်လၢ်သးခုလၢ တၢ်ဖံးတၢ်ညၣ်အပူၤသ့ၣ်တဖၣ်န့ၣ် အကတၢၢ်န့ၣ်မၤသးဒ်လဲၣ်, အကတၢၢ်န့ၣ်ဟးဂီၤခဲလၢာ်လီၤ. ဒ်န့ၣ်အသိး ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပမ့ၢ်အိၣ်မူဒ်တၢ်ဖံးတၢ်ညၣ်အသိး, ပမ့ၢ်မၤဒ်တၢ်ဖံးတၢ်ညၣ်အသိး, ပမ့ၢ်လဲၤတၢ်ဒ်တၢ်ဖံးတၢ်ညၣ်အသိးန့ၣ် မုၢ်တနံၤန့ၣ် လၢနဟံၣ်ဖိဃီဖိဂ့ၤ မုၣ်ကီၤလံၢ်ကဟုၣ်ဝဲ ကလီၤမုၢ်လီၤဖး, လၢမ့ၢ်တဟးဂီၤလၢနီၢ်ခိဘၣ်ဆၣ်န့ၣ် လၢနီၢ်သးန့ၣ် ယိၤယွဲဝဲဒၣ်, လၢနီၢ်သးန့ၣ် အဲၣ်ကစၢ်ယွၤလၢၤဘၣ်, လၢနီၢ်သးန့ၣ် တၢ်အဲၣ်ယွၤပျံၤယွၤတအိၣ်လၢၤဘၣ်, တၢ်ပာ်ဒိၣ်ယွၤတအိၣ်လၢၤဘၣ်, တၢ်ဂဲၤဆၢထၢၣ်လၢကစၢ်ယွၤ relationship တအိၣ်လၢၤဘၣ်. အဝဲန့ၣ်ဒုးအိၣ်ထီၣ်ဝဲဒၣ် တၢ်သဘံၣ်ဘုၣ်လၢနဟံၣ်ဖိဃီဖိပူၤ, ဒုးအိၣ်ထီၣ်ဝဲဒၣ် တၢ်ဟးဂူာ်ဟးဂီၤလၢနီၢ်သးတဖၣ်. နနီၢ်သးမ့ၢ်ဟးဂီၤန့ၣ် နတၢ်အိၣ်မူအံၤန့ၣ် ဟဲဖျါထီၣ်လၢနီၢ်ခိခဲလၢာ်လီၤ. လီၤရၢလီၤစၢတၢ်လၢအတမ့ၢ်တတီ, တၢ်လၢအတဘၣ်ကစၢ်ယွၤသးသ့ၣ်တဖၣ်န့ၣ်, ဒီးကကူဂၤလုၢ်လၢ်သကဲးပဝးလၢအတဂ့ၤဘၣ်သ့ၣ်တဖၣ် ကကူဂၤလၢနဟံၣ်ဖိဃီဖိ, အမင်္ဂလာသ့ၣ်တဖၣ်န့ၣ် ကဟဲမၤဝဲဒၣ်, မုၣ်ကီၤလံၢ်ကဟဲဟုၣ်န့ၢ်ဝဲနဟံၣ်ဖိဃီဖိ, ကဟဲဟုၣ်ဝဲနတၢ်သူၣ်ဖှံသးညီ, ကဟဲ destroy ဝဲခဲလၢာ်လီၤ. အဃိန့ၣ် ဟးထီၣ်ကွံာ်လၢတၢ်ဘၣ်အၢပူၤ, ဟးထီၣ်ကွံာ်လၢ နမ့ၢ်စဲးအိၣ်ဒံးန့ၣ် အဝဲန့ၣ် တၢ်ပနီၣ်လၢ ပမ့ၢ်စဲးအိၣ်ဒံးလၢတၢ်သ့ၣ်တဖၣ်န့ၣ်အကိာ်ပူၤန့ၣ် မုၢ်နံၤခံကတၢၢ်န့ၣ် ဒီပုၢ်ဝဲၢ် ယဲ နသံလံတဝံၤဒံးဘၣ် နဘၣ်က့ၤစံးဆၢတၢ်ဒီးယ့ၣ်ၡူးဒံး, ဘၣ်က့ၤဆၢထၢၣ်ဒံး ဒီပုၢ်ဝဲၢ်, ပှၤတီပှၤလိၤ, ပှၤတီပှၤလိၤစံးဆၢဂၤအိၣ်ဒံးဧါလၢမုၢ်မဆါန့ၣ်ဧါ, ပှၤလၢအအိၣ်လၢကစၢ်ယွၤအဂၤပူၤန့ၣ်အိၣ်ဒံးဧါ, ပှၤလၢအအဲၣ်ကစၢ်ယွၤအိၣ်ဒံးဧါ, ပှၤလၢအပျံၤယွၤအိၣ်ဒံးဧါ, ပှၤလၢအပာ်ဒိၣ်ယွၤအိၣ်ဒံးဧါ, ပှၤလၢအအဲၣ်တၢ်စီတၢ်ဆှံအိၣ်ဒံးဧါ. အဃိန့ၣ် မ့ၢ်တအိၣ်ဘၣ်န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်လၢပဝဲနၤယၤသ့ၣ်တဖၣ် လၢနမ့ၢ်အိၣ်ဒံးလၢ တၢ်ပနီၣ်သ့ၣ်တဖၣ်အပူၤန့ၣ် မုၢ်တနံၤန့ၣ် မ့ၢ်တၢ်လၢအလီၤပျံၤဒိၣ်မးလီၤ. အၤမ့ၣ်, အၤမ့ၣ်, အဝဲန့ၣ် တၢ်မုၢ်လီၤမုၢ်လီၤပှီၢ်ဝဲဒၣ်သ့ၣ်တဖၣ်လၢ သူၣ်လၢသး, ပှၤတဂၤန့ၣ် မ့ၢ်လီၤပှီၢ်လၢသူၣ်လၢသး, မ့ၢ်သူၣ်လၢသးပာ်န့ၣ် မ့ၢ်လီၤပ့ၤလၢန့ၣ် အဝဲန့ၣ် တၢ်ခံးန့ၣ် လူၢ်ဘၢဝဲဒၣ် ဟံၣ်ဖိဃီဖိ ဒီးမၤဟးဂူာ်ဟးဂီၤဝဲဒၣ် ဟံၣ်ဖိဃီဖိ မၤဟးဂီၤဝဲဒၣ် ပှၤစူၢ်က့ၤနာ်က့ၤတၢ်ဖိခဲလၢာ်လီၤ. အဃိန့ၣ် ပထံၣ်ဘၣ်လၢ စီၤလိၤစိၤဒီးစီၤအၤဘြၤဟၣ်စိၤန့ၣ် ပှၤတီပှၤလိၤစံးဆၢဂၤမးတအိၣ်ဘၣ်. ပှၤလၢအအိၣ်လၢကစၢ်ယွၤ, ပှၤလၢအအဲၣ်ကစၢ်ယွၤ, ပှၤလၢအပျံၤကစၢ်ယွၤ, ပှၤလၢအဂဲၤဆၢထၢၣ်လၢ အအိၣ်လၢကစၢ်ယွၤအမဲာ်ညါန့ၣ် တဲဝဲ, ဒီးစီၤအၤဘြၤဟၣ်န့ၣ်ဆၢထၢၣ်ဒံးဝဲလၢယွၤအမဲာ်ညါလီၤ. အဃိန့ၣ် ပှၤလၢအဂဲၤဆၢထၢၣ်လၢယွၤအမဲာ်ညါ, ပှၤလၢအအိၣ်လၢယွၤအမဲာ်ညါစံးဒ်န့ၣ် relationship, ပှၤလၢအ relationship ဒီးကစၢ်ယွၤကိးမုၢ်နံၤသ့ၣ်တဖၣ်န့ၣ် အအိၣ်ဝဲဒၣ်လၢတၢ်စီတၢ်ဆှံပူၤလီၤ. ပှၤလၢသးဝံၣ်သးစံးသးလၢကစၢ်ယွၤ အဃိန့ၣ် နမ့ၢ်အိၣ်ဝဲဒၣ်လၢပှၤလၢတပျံၤယွၤအဲၣ်ယွၤအကျါန့ၣ် နတၢ်အိၣ်မူအံၤကဟးဂီၤလၢသူၣ်လၢသးလီၤ. ဒ်ယံာ်ဒ်နးထီၣ်လီၤ, ဒ်ဒ်နးထီၣ် လၢသူၣ်လၢသးတဖၣ်န့ၣ်လီၤပှီၢ်, လၢသူၣ်လၢသးတဖၣ်န့ၣ် တၢ်ဘၣ်အၢဘၣ်သီ လၢသူၣ်လၢသးတဖၣ်န့ၣ် ခံးထီၣ် လၢသူၣ်လၢသးတဖၣ်န့ၣ် တၢ်အဲၣ်ပုၢ်ဝဲၢ်တအိၣ်လၢၤဘၣ်, လၢသူၣ်လၢသးတဖၣ်န့ၣ် တၢ်အဲၣ်ပှၤလၢအခိၣ်ဃၢၤတအိၣ်လၢၤဘၣ်, လၢသူၣ်လၢသးတဖၣ်န့ၣ် မ့ၢ်အတၢ်လၢအစၢ်ကၠံဘဲဒီးကစၢ်ယွၤလီၤ. အဃိန့ၣ် မ်သုတမၤသးဒ်န့ၣ်တဂ့ၤ ဒီပုၢ်ဝဲၢ်. အဃိန့ၣ် ပထံၣ်ဘၣ် နမ့ၢ်အိၣ်ဘၣ်လၢအမင်္ဂလာအကျါန့ၣ် နတၢ်အိၣ်မူန့ၣ် ကကဲထီၣ်ဝဲအမင်္ဂလာခဲလၢာ်လီၤ. နဘၣ်ဟးထီၣ်ကွံာ်လၢတၢ်ဘၣ်အၢသီဘၣ်အၢသီပူၤ, ဟးထီၣ်ကွံာ်လၢ စဒိၣ်ဒီးကမိရၤပူၤ. အၤမ့ၣ်. နမ့ၢ်ဟးထီၣ်ကွံာ်လၢစဒိၣ်ဒီးကမိရၤ အတၢ်သကဲးပဝးပူၤန့ၣ် နကထူၣ်ဖျဲးထီၣ်လီၤ. နကဒိးန့ၢ်ဘၣ်ဝဲ တ တၢ်အုၣ်က့ၤခီၣ်က့ၤ နကဒိးန့ၢ်ဘၣ်နနီၢ်သး, နကပူၤဖျဲးဒီးတၢ်စံၣ်ညီၣ်ဃၣ်လီၤ. အဃိန့ၣ် ဒီပုၢ်ဝဲၢ်သးဘိလၢတၢ်ဂီၤသ့ၣ်သုဧၢ, ပဝဲဒၣ်ပမ့ၢ်ယွၤအဖိမုၣ်ဖိခွါသ့ၣ်တဖၣ်န့ၣ် မ်ပကပာ်သူၣ်ပာ်သး ဒီးဟးထီၣ်ကွံာ်လၢ စဒိၣ်ဒီးကမိရၤအတၢ်သကဲးပဝးအပူၤ, အိၣ်ဂ့ၤဒီး relationship ဒီးကစၢ်ယွၤ. အဃိန့ၣ် Christianity is not religion, relationship, yeah, relationship. You know Jesus and you have Jesus is different. You know money and you have money is different. အၤမ့ၣ်. နတဲနသ့ၣ်ညါယ့ၣ်ၡူးဒီးနဒိးန့ၢ်ယ့ၣ်ၡူးန့ၣ် တဒ်သိးဘၣ်. ပှၤလၢအဒိးန့ၢ်ယ့ၣ်ၡူးသ့ၣ်တဖၣ်န့ၣ် ယ့ၣ်ၡူးမၤန့ၢ်တၢ်လၢအပူၤ, ယ့ၣ်ၡူးဟ့ၣ်အီၤတၢ်သူၣ် peace, ယ့ၣ်ၡူးဟ့ၣ်အီၤတၢ်သူၣ်မံသးမုာ်, ယ့ၣ်ၡူးမၤကဆှီထီၣ်အီၤ, ယ့ၣ်ၡူးမ့ၢ်ဝဲဒၣ်သး, ယ့ၣ်ၡူးမ့ၢ်ဝဲဒၣ် spiritual, ယ့ၣ်ၡူးမ့ၢ်ဝဲဒၣ်သးစီဆှံ. အဃိန့ၣ် ယ့ၣ်ၡူးမ့ၢ်အိၣ်လၢနပူၤန့ၣ် ယ့ၣ်ၡူးမၤန့ၢ်နၤတၢ်, ယ့ၣ်ၡူးမၤကဆှီနၤ, ယ့ၣ်ၡူး relationship, န relationship ထီဘိလီၤ. ခရံာ်အသး အဃိန့ၣ် နသ့ၣ်ညါစ့ဒီး နစ့အိၣ်န့ၣ်တဒ်သိးဘၣ်. နလဲၤလၢ gas station န့ၣ် နစ့မ့ၢ်တအိၣ် နတဲ နသ့ၣ်ညါယ့ၣ်ၡူးနီၤ, တဲဒိနၤလၢနစ့ နသ့ၣ်ညါယ့ၣ်ၡူး ဒီးနစ့အိၣ်ဒီးနစ့တအိၣ်ဘၣ်န့ၣ် နထံၣ်စ့လၢပှၤတဂၤစုပူၤ နသ့ၣ်ညါမး နထံၣ် ဘၣ်ဆၣ်သနာ်က့ နစ့မ့ၢ်တအိၣ်ဘၣ်န့ၣ် လၢနစုပူၤဘၣ် လၢနဘၣ်ပှၤန့ၣ် နလဲၤပှ့ၤဒၣ်လၢ gas station ပှၤတတူၢ်လိာ်နၤနီတဂၤ, လဲၤပှ့ၤအီၣ်ဒၣ်တန့ၢ်နီတမံၤဘၣ်. အခဲမုၢ်မဆါနံၤညါအါတက့ၢ် နလဲၤပှ့ၤအီၣ်ဝဲဒၣ် မုၢ်ဂၤမးတဟ့ၣ်နၤဘၣ်, နလဲၤပှ့ၤအီၣ်ဒၣ် နစ့မ့ၢ်တအိၣ်နီတဘးဘၣ်. အဃိန့ၣ် အိၣ်ထဲသ့ၣ်ညါယ့ၣ်ၡူးလဲၤလဲၤလီၤ အကိးယ့ၣ်ၡူးတအိၣ်ဘၣ်အဃိန့ၣ် လၢအဂီၢ်န့ၣ် တခးစၢ်ဘၣ်ဝဲ peace ဘၣ်, joy ဘၣ်. ဘၣ်အဃိန့ၣ် မုၢ်လၢ်သးခုလၢ စဒိၣ်ဒီးကမိရၤလီၤ. ဟီၣ်ခိၣ် ပှၤလၢအဲၣ်တၢ်ထူးတၢ်တီၤန့ၣ်တဝဲ, ပှၤလၢအဲၣ်ကျိၣ်ပစ့န့ၣ်တဝဲ, ပှၤလၢအဲၣ်န့ၣ် အတဝဲ အဝဲလံာ်စီဆှံတဲဝဲလၢ တၢ်အဲၣ်တအိၣ်ဘၣ်လၢ ယွၤအအိၣ်ဘၣ်တဲဝဲ, ပှၤလၢ အဃိန့ၣ် ဒီပုၢ်ဝဲၢ် နသ့ၣ်ညါယ့ၣ်ၡူးန့ၣ် တကဲထီၣ်ဒံးဘၣ်, နဘၣ်ဒိးန့ၢ်အီၤ, နဒိးန့ၢ်အီၤလီၤတံၢ်လံ. နမ့ၢ်ဒိးန့ၢ်ယ့ၣ်ၡူးန့ၣ် တၢ်သူၣ်လီသးကွံလၢဟီၣ်ခိၣ်န့ၣ် ကစၢ်ယွၤကမၤထူၣ်ဖျဲးနၤခဲလၢာ်, ကစၢ်ယွၤက set free, you will set free. You don't love the other platform, you love Jesus every day. Your relationship every day. Your relationship every day. You always meditate every day, every second. That is the powerful. နၢ်ဟူဧါ. အဃိန့ၣ် Christianity is not religion. Religion people န့ၣ် အဲၣ်ဒိး religion န့ၣ် မၢနမၤဒ်န့ၣ် မၤဒ်အံၤ မၤဒ်န့ၣ် မလဲၤဒ်န့ၣ် မၤဒ်န့ၣ် ဒ်ဟီၣ်ခိၣ်တၢ်သိၣ်တၢ်သီန့ၣ် ကဘၣ်ဖျိတၢ် ကဘၣ်န့ၢ် certificate ကဘၣ်န့ၢ်တၢ်ကူတၢ်ကၤ ကဘၣ်န့ၢ်ဟီၣ်ခိၣ်ချၢတၢ် religion အတၢ်ဖံးတၢ်မၤ မၢတၢ် မ့မ့ၢ် Christian မ့မ့ၢ်ယ့ၣ်ၡူးန့ၣ် relationship မၤန့ၢ်တၢ်လၢနဂီၢ်, အဝဲ နမ့ၢ်အဲၣ်ဒိးလၢပှၤတဂၤလၢအမၤန့ၢ်တၢ်လၢနဂီၢ်န့ၣ် နဘၣ် give up ခဲလၢာ်လီၤ. နပှၤတဂၤန့ၣ် ယ့ၣ်ၡူးဟဲလီၤန့ၢ်နၤအကွ့တၢ်ဒဲးဘးလံန့ၣ် ယ့ၣ်ၡူးဟဲလီၤနၤအကွ့န့ၣ် နလဲၤအီၣ်တၢ်ဒီးပှၤတဂၤ ပှၤတဂၤလီၤနၤလၢဖးထံဝံၤလံ နလိၣ်လီၤဒံးဧါ, လဲၤအီၣ်တၢ်လၢလၢဖးထံဆဲး လဲၤအီၣ်တၢ်လၢဖးထံဆဲး ဒီး နတကိးတဂၤန့ၣ်လီၤနၤလံ, နလိၣ်လီၤ တလိၣ်လီၤလၢၤဘၣ်. ဒ်န့ၣ်အသိး နမ့ၢ်တူၢ်လိာ် နမ့ၢ်တူၢ်လိာ်လၢယ့ၣ်ၡူးကမၤန့ၢ်နၤတၢ်န့ၣ် ယ့ၣ်ၡူးကမၤန့ၢ်နၤတၢ်. အဃိန့ၣ် န give up လံဧါ. ပှၤကညီတဂၤမ့ၢ် ယမၤလၢယဂံၢ်ယဘါန့ၢ်ဒံး ယမၤလၢယခိၣ်နူာ်န့ၢ်ဒံး ယမၤလၢယနီၢ်ကစၢ်န့ၢ်ဒံးန့ၣ် ပတီၢ်မးယ့ၣ်ၡူးထဲမၤတၢ်လၢနပူၤဘၣ်သ့ၣ်ညါ. နမ့ၢ်အါကိးန့ၢ်နဟီၣ်ခိၣ်တၢ်ကူၣ်ဘၣ်ကူၣ်သ့န့ၣ် နမ့ၢ်အါကိးန့ၢ်တၢ်သ့ၣ်တဖၣ်န့ၣ် ပတီၢ်မးယ့ၣ်ၡူးဟဲမၤတၢ်လၢနပူၤတန့ၢ်ဘၣ်. နမ့ၢ်အဲၣ်ဒိးလၢနက relationship ကန့ၢ်အဂီၢ်န့ၣ် နဘၣ်ပျဲဝဲဒၣ်ယ့ၣ်ၡူးလၢနသးပူၤ. ကဟဲနုာ်လၢနသးပူၤ, နဘၣ်ကွဲအီၤ, နဘၣ်ကိးအီၤ, နဘၣ်ဖဲးခီ, နမ့ၢ်ဖဲးခီန့ၣ်, ယ့ၣ်ၡူး မၤစၢၤယၤ, ယ့ၣ်ၡူးဟဲနုာ်လၢယပူၤ ဒီးမၤတၢ်. အဝဲမ့ၢ်ဟဲနုာ်ပှၤတဂၤန့ၣ် မ့ၢ်ဟဲနုာ်လၢနပူၤလဲၣ်, တမ့ၢ်ဒ်သိး religious people ဘၣ်. Religious people န့ၣ် is the crowd. Religious people န့ၣ် အဲၣ်ဒၣ်လၢ crowd, အဲၣ်ဒၣ်လၢတၢ်အိၣ်ဖျါ, အဲၣ်ဒၣ်လၢဟီၣ်ခိၣ်, အဲၣ်ဒၣ်လၢတၢ် နဘၣ်မၤယါန့ၣ်, နဘၣ်ဂုာ်ကျဲးစၢးယါန့ၣ်, နဘၣ်မၤယါန့ၣ်, နဘၣ်ဂုာ်ကျဲးစၢးယါန့ၣ်, နဘၣ်ဂုာ်ကျဲးစၢးဖးလံာ်စီဆှံ, နဘၣ်ဂုာ်ကျဲးစၢးတိၢ်, နဘၣ်ဂုာ်ကျဲးစၢးတိၢ်ရိလံာ်စီဆှံအပိာ် 40, 55, နဘၣ်ဂုာ်ကျဲးစၢးတိၢ်တၢ်သိၣ်တၢ်သီဧါ, ပြၢတၢ်တိၢ်တၢ်ဟး မၤတၢ်တၢ်ဝဲန့ၣ် religion တၢ်မၤ မ့မ့ၢ်အဝဲမ့ၢ် Jesus အလီၢ်န့ၣ်တမ့ၢ်ယါ relationship, အဝဲအဟဲတၢ်လၢယ့ၣ်ၡူးန့ၣ် အဟဲတုၤအီၤလၢနသးပူၤလီၤန့ၣ် အဟဲမၤတၢ်လၢနသးပူၤန့ၣ် အဟ့ၣ်နၤတၢ်သူၣ်မံသးမုာ်, အမၤဟးဂီၤက့ၤဝဲဒၣ်, အဝဲနုာ်လီၤလီၤန့ၣ် ကပီၤထီၣ်ဝဲလီၤ. အနုာ်လီၤတၢ်ကပီၤဝဲန့ၣ် နုာ်လီၤလၢနပူၤလီၤန့ၣ် အဟဲမၤန့ၢ်နၤတၢ်လီၤ. တမ့ၢ်လၢနဘၣ်မၤလၢၤဘၣ်. အဝဲန့ၣ် အမၤကဆှီထီၣ်က့ၤန့ၢ်နၤ, အမၤထူၣ်ဖျဲးထီၣ်က့ၤန့ၢ်နၤလၢတၢ်တဂ့ၤတဝါ, အမၤထူၣ်ဖျဲးထီၣ်နၤလၢတၢ်တကဆှီဘၣ်, အမၤန့ၢ်နၤတၢ်လၢ relationship တၢ်လၢ Holy Spirit န့ၣ် အကဲဝဲဒၣ် helper, အမၤစၢၤနၤတၢ်သ့ၣ်တဖၣ်န့ၣ် နသ့ၣ်ညါ. အဃိန့ၣ် ပကဲဝဲဒၣ် ပှၤတၢ်ဒဲးဘးဖိ ပမၤလၢပဂံၢ်ပဘါတန့ၢ်ဘၣ်အဃိန့ၣ် ပဘၣ်တူၢ်လိာ်ဝဲဒၣ်ပှၤလၢအကမၤန့ၢ်ဝဲတၢ်တဂၤန့ၣ်. နမ့ၢ်အါကိးလီၤလၢနခိၣ်နူာ်န့ၣ် နမ့ၢ်အါကိးလီၤလၢနတၢ်ကူၣ်သ့ပှၤတဂၤတမၤတၢ် တမ့ၢ်မၤတၢ်, ခီဖျိလၢနတနာ်ဘၣ်အဃိန့ၣ် နဂုာ်ကျဲးစၢးလၢနကစၢ် နမၤလၢနကစၢ်, အဝဲဟဲမၤန့ၢ်နၤဘၣ်. နမ့မ့ၢ်ပှၤတဂၤလၢ နဟ့ၣ်အခွဲးလၢဟဲမၤန့ၢ်နၤတၢ်န့ၣ် yes, everything, အဝဲကဟဲမၤတၢ်လၢနပူၤလီၤ. Yes, နမ့ၢ်ဟ့ၣ်အီၤ rule, နဟ့ၣ်အီၤ rule ဒီးအဝဲ, အဃိန့ၣ် စီၤအၤဘြၤဟၣ်န့ၣ် ဂဲၤဆၢထၢၣ်လၢယွၤအမဲာ်ညါလီၤ. ပှၤအါဂၤန့ၣ် တဂဲၤဆၢထၢၣ်လၢယွၤအမဲာ်ညါဘၣ်. ယွၤဂဲၤဆၢထၢၣ်လၢယွၤအမဲာ်ညါစ့ၢ် relationship လီၤ. အဃိန့ၣ် နအဲၣ်ဒိးလၢ ယ့ၣ်ၡူးအိၣ်လၢနပူၤဒီး နသ့ၣ်ညါယ့ၣ်ၡူးတဒ်သိးဘၣ်. ယ့ၣ်ၡူးအိၣ်လၢနပူၤန့ၣ် အမၤန့ၢ်နၤတၢ် တၢ်ဘျုးတၢ်ဖှိၣ်ခဲလၢာ်လီၤ. ခီဖျိလၢပကဲပှၤတၢ်ဒဲးဘးဖိ ပမၤတန့ၢ်ဘၣ်အဃိန့ၣ်, ယ့ၣ်ၡူးမ့ၢ်ဟဲမၤန့ၢ်နၤတၢ်န့ၣ်, နတလိၣ်မၤလၢနဂံၢ်နဘါနီတမံၤဘၣ်. Original လီၤ. အဝဲ တၢ်လၢနသးန့ၣ် ယ့ၣ်ၡူးမ့ၢ်ဟဲ control လီၤန့ၣ် ဒီတကမုၢ်န့ၣ် ဟံးဝဲတၢ်ခဲလၢာ်လီၤ. အဝဲ control ဝဲဒၣ်န့ၣ်ခဲလၢာ်လီၤ. အဝဲအဲၣ်ဒိးမၤဝဲဘၣ်သးဒ်မၤဝဲအသိး, အဲၣ်ဒိးဒ်အတၢ်ပညိၣ်အသိးန့ၣ် အဝဲမၤဝဲလီၤ. အဃိန့ၣ် မၤယ့ၣ်ၡူးဟဲမၤတၢ်လၢနပူၤန့ၣ် တမ့ၢ်လၢအအိၣ်ဒီး limit ဘၣ်. Yes, he can do. It's not your နပျဲလၢပှၤကမၤပှၤတဂၤန့ၣ် ဟဲအိၣ်လၢနပျဲလၢအအိၣ်လၢနပူၤ, နပျဲလၢအကမၤန့ၢ်တၢ်ဒီးအဝဲမၤလီၤ. မၤန့ၢ်နၤတၢ်ဒီး အိၣ်ဒၣ်နဘၣ် follow လီၤ. နဘၣ်ကနၣ်ဝဲဒၣ်သးစီဆှံတဲနၤတၢ်လဲၤ ဒ်သိးသးစီဆှံအကလံၤမုၢ် flow အဃိန့ၣ် ပကဘၣ်နၢ်ပၢၢ်ဝဲတၢ်သ့ၣ်တဖၣ်န့ၣ်, အဃိန့ၣ် နသ့ၣ်ညါယ့ၣ်ၡူး ဒီးနအိၣ်ဒီးယ့ၣ်ၡူးတဒ်သိးဘၣ်. နယ့ၣ်ၡူးမ့ၢ်အိၣ်လၢနပူၤန့ၣ် ယ့ၣ်ၡူးမၤတၢ်အဝဲန့ၣ် ဝဲတၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်န့ၣ် make you like အဝဲမၤလီၤဂာ်ဒီးသးဖိခွါ, နတကဲ baby ထီဘိဘၣ်. နကဒိၣ်တုာ်ခိၣ်ပှဲၤ လၢနီၢ်ခိဒီးလၢနီၢ်သးဒီးလၢတၢ်စိတၢ်ကမီၤလၢဒီး လၢကီၢ်ကပၤလီၤ. Yes, your life will be never the same. You will grow. ကစၢ်ယ့ၣ်ၡူးခရံာ်ဟဲမ့ၢ်ဟဲအိၣ်လၢနတၢ်လုၢ်ဟံၣ်ဖျၢၣ်အပူၤလံန့ၣ် နကအဲၣ်တၢ်စီတၢ်ဆှံ, နကအဲၣ်ဘၣ်, နကအဲၣ်တၢ်စီတၢ်ဆှံ အဝဲကမၤကဆှီကဆှီထီၣ်နၤ, အကမၤထူၣ်ဖျဲးက့ၤနၤ, အကမၤသဘျ့ထီၣ်က့ၤနၤ, အကမၤလီၤဂာ်ဒ်သိးဖိခွါလီၤ. Yes, they make you relationship လီၤ. နသးစဲဘူးဒီးကစၢ်ယွၤမုၢ်ဆါဆဲးလၢမုၢ်နၤလီၤ. ခီဖျိလၢ ပမၤတန့ၢ်ဘၣ်အဃိန့ၣ် ပမ့ၢ်တူၢ်လိာ်ကီး ပမ့ၢ်တူၢ်လိာ်အီၤလၢပသး, ပမ့ၢ်မၢဟဲပှၤတဂၤလၢဟဲအိၣ်လၢပသးအပူၤန့ၣ်, ပမ့ၢ်တူၢ်လိာ် ပမ့ၢ်ကိးယ့ၣ်ၡူး ယမၤတန့ၢ်ဘၣ်, ဟဲမၤတၢ်လၢယပူၤ, ယတူၢ်လိာ်နၤ 100% လီၤ. နဘျိဒီးလၢနဘၣ်နၤလီၤ. ဒီးအဝဲမ့ၢ်ဟဲမၤတၢ်န့ၣ်, နကသူၣ်ပိၢ်သးဝးလၢကစၢ်ယွၤအပူၤကိးဘူးတံၢ်လီၤ. အဝဲကမၤတၢ်လီၤ. အဝဲက control နသးလီၤ. အဝဲက အဃိန့ၣ် အကဟံးဝဲတၢ်လီၢ် 100%, နမ့ၢ်ဟ့ၣ်အီၤ 100% ဒီးအကဟံးဝဲတၢ်လီၢ် 100% လီၤ. နမ့ၢ်ဟ့ၣ်အီၤ 100% ဒီးကမၤ 100%, နမ့ၢ်တဟ့ၣ်အီၤ 50% ဒီး ကမၤဝဲ 50% လီၤ. နမ့ၢ်ဟ့ၣ်အီၤ 20%, 50%, 80%, နဟ့ၣ်အီၤဒ့အါန့ၣ် အဝဲမၤတၢ်ဒ့ဒိၣ်လီၤ. Yes. လိၣ်လၢနဘၣ်နာ်ဒီး နမ့ၢ်ဟ့ၣ်ပှၤတဂၤလီၤန့ၣ် နဘၣ်နာ်န့ၣ်လီၤ. နတလိၣ်သူၣ်ပိၢ်သးဝး, အဝဲကမၤန့ၢ်နၤလၢနဂီၢ်လီၤ. နမ့ၢ်ဟ့ၣ်ပှၤတဂၤလီၤန့ၣ် တၢ်ခဲလၢာ်နဟ့ၣ်လီၤသးလီၤ, န give up လံမး, နလဲၣ်မျီၣ်ခဲလၢာ်လံ, နပာ်လီၤက့ၤနတၢ်အိၣ်မူလၢနဂံၢ်နဘါ, နီၢ်ယမၤတန့ၢ်နီတမံၤ ကစၢ်ယွၤဧၢ မၤ do something to me. အဃိန့ၣ်ဒီပုၢ်ဝဲၢ်, နအဲၣ်ဒိးခရံာ်ဟဲအိၣ်ဖျဲၣ်ထီၣ်လၢနပူၤဧါ. နမ့ၢ်အဲၣ်ဒိးခရံာ်ဟဲအိၣ်ဖျဲၣ်ထီၣ်လၢနပူၤန့ၣ် ဆီလီၤနသး, ပျဲပှၤတဂၤန့ၣ် ကိးအီၤ, ဒီးပျဲပှၤတဂၤန့ၣ် ဟဲအိၣ်ဆိးလၢနပူၤ, ဒီးပျဲပှၤတဂၤန့ၣ်, ပျဲယ့ၣ်ၡူးတဂၤန့ၣ် ဟဲမၤတၢ်လၢနပူၤ. ယ့ၣ်ၡူးမ့ၢ်ဟဲဆ့ၣ်နီၤဝဲလၢနသးပူၤလံန့ၣ်, Hallelujah. You will grow, you will have relationship every day. Nobody tell you. အဝဲဒၣ်သးဝဲန့ၣ် မ့ၢ်သးလၢအမူမၤမူတၢ်, တမ့ၢ်လၢအသံဘၣ်, သးဝဲန့ၣ်မၤမူတၢ်, သးဝဲန့ၣ်မ့ၢ်ဒၣ်တၢ်ကပီၤ, ကဒုးကပီၤထီၣ်ဝဲန့ၣ်နီၢ်ခိဒီတဂၤလီၤ. နမ့ၢ်အဲၣ်ဒိးလၢ ကစၢ်ယ့ၣ်ၡူးခရံာ် control ဝဲဒၣ်နတၢ်အိၣ်မူန့ၣ်, တူၢ်လိာ်က့ၤအီၤ, အကဒုးကပီၤထီၣ် ကွဲမုာ်အီၤ တူၢ်လိာ်အီၤလၢနသးဒီး နကဒိးန့ၢ်ဘၣ် peace, joy, relationship. Hallelujah. ကစၢ်ယွၤကထုး ကဒီၣ်တဲာ်နၤတၢ်သူၣ်လီသးကွံလၢဟီၣ်ခိၣ်, ကစၢ်ယွၤသးစီဆှံ ကစၢ်ယ့ၣ်ၡူးခရံာ်န့ၣ် ကမၤထူၣ်ဖျဲးက့ၤနၤလီၤ. Hallelujah. တူၢ်လိာ်ဝဲ, yeah. တရူးသရၣ်ကဲတၢ်တန့ၢ်ဘၣ်, religion ကဲတၢ်တန့ၢ်ဘၣ်, တၢ်ဘူၣ်တၢ်ဘါခိၣ်နၢ် တၢ်ကရၢကရိကဲတၢ်တန့ၢ်ဘၣ်. အၤမ့ၣ်. ပှၤလၢအကဲတၢ်န့ၣ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်သးဘိတဂၤလီၤ. အၤမ့ၣ်. အဃိန့ၣ် မ်ပကတူၢ်လိာ်ဝဲ, ပမ့ၢ်ပှၤတၢ်ဒဲးဘးဖိလၢပဂံၢ်ပဘါပမၤတန့ၢ်ဘၣ်အဃိန့ၣ် ပလိၣ်ဘၣ်ပှၤလၢကမၤစၢၤပှၤအဃိန့ၣ်, နမ့ၢ်ဟ့ၣ်အခွဲးန့ၣ် ဒီပုၢ်ဝဲၢ် အဝဲကမၤတၢ်လၢနပူၤလီၤ. နမ့ၢ်ကွဲမုာ်အီၤ, နမ့ၢ်ကိးလၢနသးဒီဖျၢၣ်ညါ, နမ့ၢ်ဟ့ၣ်အခွဲး 100% န့ၣ် အဝဲ နတလိၣ်မၤနီတမံၤ အအိၣ်လၢနပူၤန့ၣ် အကမၤန့ၢ်နၤလီၤ. Yeah. အကဒုးကပီၤထီၣ်က့ၤနတၢ်အိၣ်မူခဲလၢာ်လီၤ. အမင်္ဂလာန့ၣ် ကကဲထီၣ်က့ၤလၢမင်္ဂလာ, ကိးမုၢ်နံၤဒဲးန့ၣ် ကဂဲၤဆၢထၢၣ်လၢယွၤအဂၢၤပူၤ ယွၤအမဲာ်ညါလီၤ. ဟါလ့လူယၤ. အဃိန့ၣ် ကစၢ်ယွၤန့ၣ်ဂ့ၤထဲလဲၣ်. အဃိန့ၣ် နကထူၣ်ဖျဲးထီၣ်ဝဲလၢတၢ်အီၣ်တၢ်အီ, နကထူၣ်ဖျဲးထီၣ်ဝဲလၢတၢ်ကလုာ်ကလိၤ, နကထူၣ်ဖျဲးထီၣ်ဝဲလၢ တၢ်ခဲလၢာ် တၢ်သူၣ်လီသးကွံစ့, တၢ်ဃူကျိၣ်ဃူစ့, နကထူၣ်ဖျဲးထီၣ်. ကစၢ်ယွၤအဲၣ်ဒိးထုးထီၣ်နၤလၢကုၢ်. အဃိန့ၣ် ကစၢ်ယွၤပျၢ်လီၤဝဲဒၣ်ခိၣ်နၢ်ဒီးစီၤမိၤၡ့, ခိၣ်နၢ်ဒီးစီၤအၤဘြၤဟၣ်, ကစၢ်ယွၤ ပှၤတနီၤ ကစၢ်ယွၤ စီၤမိၤၡ့လဲၤထုးထီၣ်ပှၤအံၣ်စရ့လးဖိလၢကုၢ်အလီၢ်န့ၣ် တအဲၣ်ဒိးမၢလၢအမၤဟီၣ်ခိၣ်တၢ်မၤလၢၤဘၣ်, အဲၣ်ဒိးလၢကဲဖၤရိၤပဒိၣ်တၢ်ဖံးတၢ်မၤလၢဖၤရိၤအကုၢ်လၢၤဘၣ်အဃိန့ၣ် အဝဲထုးထီၣ်ဝဲလၢကုၢ်တၢ်မူဒီး ကစၢ်ယွၤမၢလၢပျၢ် ကစၢ်ယွၤခံလိၤလိၤယွၤလီၤ. အိၣ်မူဝဲလၢ ကစၢ်ယွၤအ dimension ပူၤလီၤ. အိၣ်မူဝဲလၢတၢ်စီတၢ်ဆှံတၢ်စိတၢ်ကမီၤပူၤလီၤ. အၤမ့ၣ်. အဃိန့ၣ် ပဝဲသ့ၣ်တဖၣ်န့ၣ် မ့မ့ၢ်နမ့ၢ်ဒဲး နမ့ၢ်ကဒိးဒ့တၢ် နမ့ၢ်တနာ်တၢ် နးနးတနာ်နာ် ဘူးဘူးတဘူးဘူးလဲၤ အဝဲန့ၣ်ဒုး ပဒီမါကစၢ်ယွၤဟဲမၤန့ၢ်ဘၣ်, ပကကဲထီၣ်ဒ်သိး ပှၤအံၣ်စရ့လးဖိသ့ၣ်အတၢ်အိၣ်မူလီၤ. အနံၣ် 40 န့ၣ် သံဝဲဒၣ်လၢ ဂုၢ်အ့သံအီၤတနီၤ, သံဝဲဒၣ်လၢပှၢ်ပူၤတနီၤ, သံဝဲဒၣ်လၢတၢ်စံၣ်ညီၣ်ပူၤတနီၤ. အဃိန့ၣ် ကစၢ်ယ့ၣ်ၡူးခရံာ် နမ့ၢ်ဟ့ၣ်အီၤအခွဲးလၢအကဟဲနုာ်လၢနပူၤဒီး ကမၤန့ၢ်နၤတၢ်အဂီၢ်န့ၣ် လိၣ်ဒၣ်နဘၣ်ကွဲအီၤဒီး နကွဲမုာ်အီၤဒီး တူၢ်လိာ်က့ၤအီၤ, ဒီးအဝဲကမၤတၢ်လၢ ကမၤထူၣ်ဖျဲးနၤလီၤ. Step by step, step by step, every day. ဘျီဃီလၢနကထူၣ်ဖျဲးခဲလၢာ်ဘၣ်. တနံၣ်ဘၣ်တနံၣ်န့ၣ် နတၢ်အိၣ်မူကလီၤဆီလီၤ. ကယီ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 , နဒ့ၣ်လီၤဂာ်ဒီးဖိခွါဒ့ၣ်မျးကယၤအါထီၣ်န့ၣ်, ကစၢ်ယွၤလၤကပီၤဒ့ၣ်ဖျါအါထီၣ်, တၢ်လီၣ်ဖျါဒ့ၣ်ဖျါအါထီၣ်, တၢ်စိတၢ်ကမီၤဒ့ၣ်ဒိၣ်ထီၣ်, တၢ်စိတၢ်ကမီၤဒ့ၣ်ဆူၣ်ထီၣ်, အဝဲန့ၣ်မ့ၢ်ဒၣ် အမ့ၢ်ဝဲဒၣ် ကစၢ်ယွၤ အတၢ်ဘၣ်သးလီၤ. အၤမ့ၣ်. အဃိန့ၣ်လၢတၢ်အါညါလၢတနံၤညါအံၤ တၢ်အါတစှၤဖဲဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ကစၢ်ယွၤကလုၢ်ကထါဟးထီၣ်ကွံာ်လၢ စဒိၣ်ဒီးကမိၢ်ရၤ, နမ့ၢ်အိၣ်လၢတၢ်ဘၣ်အၢဘၣ်သီကျါန့ၣ် နနီၢ်သးကသံလီၤ. နနီၢ်ခိနီၢ်သးကသံခဲလၢာ်လီၤ. မုၣ်ကီၤလံၢ်ကတီၢ်သံခဲလၢာ်, အဃိန့ၣ် ကဟးဂူာ်ဟးဂီၤခဲလၢာ်လီၤ. အဃိန့ၣ် ဟးထီၣ်ကွံာ်လၢတၢ်ဘၣ်အၢဘၣ်သီ, ဟးထီၣ်ကွံာ်လၢတၢ်အၣ်မ့ၤလၤကျါ, ဟးထီၣ်ကွံာ်လၢတၢ်တဂ့ၤတၢ်တဝါအပူၤ. အဃိန့ၣ် ပဘၣ်ဟးထီၣ်, နမ့ၢ်တဟးထီၣ်ဘၣ်န့ၣ် အကဲဝဲဒၣ်တၢ်လၢ နဘၣ်ဟးထီၣ်ကွံာ် ဟးထီၣ်ကွံာ်လၢစဒိၣ်ဒီးကမိၢ်ရၤအတၢ်ပနီၣ်ပူၤန့ၣ် ဟးထီၣ်ကွံာ်. အဃိန့ၣ် ပထံၣ်ဘၣ်လၢပှၤလၢအအိၣ်လၢစဒိၣ်ဒီးကမိၢ်ရၤသ့ၣ်တဖၣ်တဟးထီၣ်ဘၣ်န့ၣ် တဖျးတီၢ်မဲာ်တီၢ်ပူၤန့ၣ် သံခဲလၢာ်လီၤ. အၤမ့ၣ်. သံခဲလၢာ်လီၤ. ကစၢ်ယွၤတဘၣ်သးလၢ နမ့ၢ်တဟးထီၣ်ဘၣ်လၢ spiritual ဘၣ်န့ၣ် ယူၤယွဲကဲလီၤ, သံကၠီလံ. အဃိန့ၣ် ဟးထီၣ်ကွံာ် ကိးကစၢ်ယ့ၣ်ၡူးခရံာ်သးဘိလၢကဟဲမၤထူၣ်ဖျဲးနၤ, တူၢ်လိာ်ပှၤတဂၤလၢကဟဲမၤန့ၢ်နၤတၢ်လၢနဂီၢ်, နမ့ၢ်တူၢ်လိာ်န့ၣ် အကမၤတၢ်လၢနပူၤလီၤ. လိၣ်လၢနကဟ့ၣ်အီၤခွဲး, လိၣ်လၢနကဟ့ၣ်အီၤတၢ်ဆၢကတီၢ်, လိၣ်လၢနကတူၢ်လိာ်က့ၤအီၤလၢနတၢ်အိၣ်ပူၤ, အဝဲကဒုးထူၣ်ဖျဲးထီၣ်တၢ်လီၤ. အဝဲန့ၣ်သးလၢတၢ်မ့ၢ်တၢ်တီ, သးတၢ်မ့ၢ်တၢ်တီသ့ၣ်တဖၣ်အတၢ်ဖံးတၢ်မၤလီၤ. မ်ကစၢ်ယွၤကဆိၣ်ဂ့ၤ အကလုၢ်ကထါ ဆိၣ်ဂ့ၤပှၤဂီၢ်မုၢ်ကိးနံၤနီၢ်ဂၤဒဲးတက့ၢ်. မ်ပစံးတကိး, အၤမ့ၣ်. God bless you. Jesus love you.